ကဖးထီၣ်လံာ်စီဆှံသၢတီၤ လံာ်တၢ်ကစီၣ်ကဟဲဝဲအသိးန့ၣ်လီၤ. အခီၣ်ထံးတတီၤ ဖျါဖဲ လံာ်လီၣ်ဖျါအဆၢဒိၣ် 3 အဆၢဖိ 8, မ့ၢ်ဝံၤန့ၣ် ကခီဆူအဆၢဖိ 10 တုၤလၢအဆၢဖိ 11 န့ၣ်လီၤ. နတၢ်ဖံးတၢ်မၤ ယသ့ၣ်ညါလီၤ. ကွၢ်ကွၢ်, ယဟ့ၣ်လံတြဲၤအိၣ်အိးထီၣ်အသးလၢပှၤကးတံာ်ဃာ်အီၤ တသ့ဘၣ်နီတဂၤဘၣ်လၢနမဲာ်ညါလီၤ. အဂ့ၢ်ဒ်အံၤ, နအိၣ်ဒီးနဂံၢ်နဘါတဆံးတက့ၢ်, ဒီးနတိၢ်န့ၢ်ယကလုၢ်ယကထါ, ဒီးနတသမၢဘၣ်ယမံၤဘၣ်. အဆၢဖိ 10 ဒီး 11, အဂ့ၢ်ဒ်အံၤ, မ့ၢ်နဟံးဃာ်ယတၢ်ဝံသးစူၤအကလုၢ်ကထါဒီး, ယကဟံးဃာ်နၤလၢ တၢ်လ့ပစီအနၣ်ရံၣ်လၢအကဟဲဘၣ်တ့ၢ်ဝဲ, ဒီးလ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢန့ၣ်လီၤ. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. ခံတီၤတတီၤ ဖျါဖဲလံာ်လီၣ်ဖျါအဆၢဒိၣ် 3 အဆၢဖိ 1 တုၤလၢ 2, ဒီးကွဲးန့ၢ်တၢ်အိၣ်ဖှိၣ်လၢစၤဒံအကလုာ်, ပှၤအိၣ်ဒီးယွၤအသးနွံဖျၢၣ်, ဒီးဆၣ်နွံဖျၢၣ်တဂၤန့ၣ် စံးတၢ်ဒ်အံၤ, ယသ့ၣ်ညါနတၢ်ဖံးတၢ်မၤ, ဒီးနမံၤအိၣ်လၢနမူ, ဒီးနသံလီၤ. ဆိးသီတက့ၢ်. တၢ်လၢအအိၣ်လီၤတဲာ်လၢအကသံတ့ၢ်တဖၣ်န့ၣ် ဒုးဆူၣ်ထီၣ်အဂံၢ်အဘါတက့ၢ်. အဂ့ၢ်ဒ်အံၤ, ယတထံၣ်န့ၢ်ဘၣ်နတၢ်ဖံးတၢ်မၤ လၢထီၣ်ပှဲၤထီၣ်လၢယွၤအမဲာ်ညါဘၣ်. သၢတီၤတတီၤဒီးအကတၢၢ်တတီၤ ဖျါဖဲ လံာ်ဝံယံးရမံယၤအဆၢဒိၣ် 17 အဆၢဖိ 7 တုၤလၢ 8, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သ့ၣ်သူၣ်အသးလၢထံနံၤ, ဒီးအစဲလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီးတထံၣ်ဘၣ်ဝဲဘၣ်. အလၢ်အိၣ်သံကစဲာ်ဒီး, နံၤလၢတၢ်တဟဲဆူဘၣ်န့ၣ် တလီညွံးဘၣ်ဝဲဘၣ်, ဒီးသးထီၣ်ဒါသးန့ၣ် တတူၢ်ဘၣ်ဝဲဘၣ်. စံးဘျုးကစၢ်ယွၤအဒိၣ်မး လၢအစိာ်ခီဖျိပှၤလၢလါယူၤလံ, ဒီးအဝဲမ့ၢ်လၢခံကတၢၢ်တနွံ, လါယူၤလံအကတၢၢ်တနွံန့ၣ်လီၤ. ဒီးပတၢ်အိၣ်ဖှိၣ်အတၢ်ထုကဖၣ်န့ၣ် အါစုအါဘျီန့ၣ် သန့ၤလီၤအသးလၢတၢ်ကစီၣ်လၢတနွံဘၣ်တနွံန့ၣ်လီၤ. ပတၢ်အိၣ်ဖှိၣ်တၢ်ထုကဖၣ်တၢတခါန့ၣ် ဒ်သိးတၢ်လဲၤခီဖျိဆီၣ်သနံးပှၤတဖၣ် ကမၤဆူၣ်ထီၣ်ပတၢ်တူၢ်န့ၢ်ခီၣ်ကဲ, ဒီးဒုးမ့ၢ်ပှၤလၢတၢ်အိၣ်ဖှိၣ်ဒူသဝီလၢအမူဒီးသူၣ်ထီၣ်သးထီၣ်ဝဲအဂီၢ်, တၢ်တူၢ်န့ၢ်ခီၣ်ကဲန့ၣ် ပလၤဝါလီၤန့ၣ်တဲလၢ resilience, ဒီးပမ့ၢ်တဲလၢပှၤကညီကျိာ်လၢအညီဒုန့ၣ်မ့ၢ်ဒၣ်တၢ်စွံကတုၤန့ၣ်လီၤ. အဃိဒီးပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် သုတမ့ၢ်တၢ်လၢအမၤစၢ်လီၤပှၤတဂ့ၤ. မ့မ့ၢ်တခီန့ၣ် ကမၤဆူၣ်ထီၣ်က့ၤပှၤ လၢပကစွံကတုၤလၢကစၢ်ယွၤအပူၤ တကးဘၣ်န့ၣ် ပကမ့ၢ်ဒူသဝီတၢ်အိၣ်ဖှိၣ်လၢအမူ ဒီးသူၣ်ထီၣ်သးထီၣ်ဝဲဒၣ်န့ၣ်လီၤ. လါယူၤလံဒီးတလါညါအံၤန့ၣ် ပပာ်ကဲအီၤဒ်အမ့ၢ်သရၣ်ယူဒၤသၣ်အမုၢ်နံၤအလါ, ဒီးပတၢ်အိၣ်ဖှိၣ် ပအိၣ်ဒီးတၢ်ပာ်သူၣ်ပာ်သး လၢအဘၣ်ထွဲဒီးတၢ်အိၣ်ဖှိၣ် အတၢ်မ့ၢ်တၢ် လၢအမ့ၢ်ဝဲဒၣ်တၢ်အိၣ်ဖှိၣ်လၢအမူ. အဃိန့ၣ်ဒီး ပမ့ၢ်ပာ်သူၣ်ပာ်သးန့ၣ် လၢခီၣ်ထံးတနွံန့ၣ် လၢတၢတနွံ ဂီၤခီန့ၣ် ပသရၣ် Clayton Ju အဝဲဟ့ၣ်ပှၤတၢ်ကစီၣ် ဘၣ်ထွဲလၢတၢ်အိၣ်ဖှိၣ်လၢအအိၣ်ဆူၣ်အိၣ်ချ့အဂ့ၢ်န့ၣ်လီၤ. တၢ်အိၣ်ဖှိၣ်လၢအိၣ်ဆူၣ်အိၣ်ချ့န့ၣ် အိၣ်ဒီးခိၣ်နၢ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်ဆူၣ်အိၣ်ချ့ဝဲန့ၣ်လီၤ. ဒီးဒီတနွံညါလၢတၢ်သဂၢၢ် သရၣ်ယူဒၤသၣ်အမုၢ်နံၤတခီန့ၣ် ပဆိကမိၣ်တ့ၢ်သကိး တၢ်အိၣ်ဖှိၣ်လၢအမူ အက့ၢ်အဂီၤ ဒီးအတၢ်မ့ၢ်တၢ်န့ၣ်လီၤ. ဒီးဖဲမဟါကတနွံလီၤ အဝဲပသရၣ် Sheldon သိန်း အဝဲ တၢ်စံၣ်တဲၤတဲလီၤ သန့ၤထီၣ်အသး ဒီးပာ်လီၤဝဲတၢ်ဂ့ၢ်လၢအမ့ၢ်ဝဲဒၣ်လၢ တၢ်ကွၢ်ထံလီၤက့ၤပတၢ်မ့ၢ်တၢ် အဝဲန့ၣ်မဟါတနွံတၢ်န့ၣ်လီၤ အတၢ်ကစီၣ်န့ၣ်လီၤ. အဃိန့ၣ်ဒီး ဒီးတနွံညါန့ၣ် ဒီးတလါညါန့ၣ် ပအိၣ်ဆိကမိၣ်က့ၤ တၢ်ပတၢ်အိၣ်ဖှိၣ် ဒီးပကွၢ်ထံက့ၤ ပတၢ်အိၣ်ဖှိၣ်ပတၢ်မ့ၢ်တၢ် တၢ်အိၣ်ဖှိၣ်ဒီတဖုညါမ့ၢ်ဂ့ၤ တၢ်အိၣ်ဖှိၣ်ဖိတဂၤဘၣ်တဂၤမ့ၢ်ဂ့ၤန့ၣ်လီၤ. ဒီးပမ့ၢ်ကွၢ်က့ၤလၢ ပှၤဟီၣ်ခိၣ်ဖိအကျိာ် ပကွၢ်က့ၤလၢ ပမ့ၢ်လုၢ်ချုးဖးကွၢ်န့ၣ် ပထံၣ်ဘၣ်ဒ်လဲၣ်န့ၣ် တၢ်အိၣ်ဖှိၣ်လၢအမူစံးတၢ်န့ၣ် အဝဲသ့ၣ်ထိၣ်ဝဲဒၣ် ပှၤထိၣ်ဝဲဒၣ်လၢနီၣ်ထိၣ်အကလုာ်ကလုာ်မျိုးမျိုးလီၤ. ဒီးလၢနီၣ်ထိၣ်သ့ၣ်တဖၣ်အကျါန့ၣ် အဝဲသ့ၣ်တဲဝဲဒၣ်လၢ attendance ပှၤဟဲဘါယွၤန့ၣ်မ့ၢ်အိၣ်ပှဲၤဂၤလဲၣ် လၢခံတခါအံၤန့ၣ် တၢ်မၤဘူၣ်မၤတီၣ်န့ၣ်ထီၣ်ဘးဝဲထဲလဲၣ်, ဒီးဒ်န့ၣ်အသိးန့ၣ် active members တၢ်အိၣ်ဖှိၣ်ဖိလၢအမၤတၢ်အမူအဂဲၤအဟုၣ်အဝးဝဲန့ၣ်မ့ၢ်အိၣ်ဆံးအါလဲၣ်. အဝဲန့ၣ် ပထံၣ်ဘၣ်လၢပှၤပာ်လီၤဝဲနီၣ်ထိၣ်ဒ်န့ၣ်အသိးသ့ၣ်တဖၣ်လီၤ. မ့မ့ၢ်တဂီၤညါအံၤဒုန့ၣ် လၢနီၣ်ထိၣ်သ့ၣ်တဖၣ်အံၤအဂီၢ်န့ၣ် ပကဟံးန့ၢ်က့ၤဒၣ်ကစၢ်ခရံာ်အနီၣ်ထိၣ်လၢအပာ်လီၤဝဲ, ဒီးလၢပထံၣ်ဘၣ်လၢအဝဲအတၢ်ကစီၣ်ဆူတၢ်အိၣ်ဖှိၣ်နွံဖု လၢအိၣ်ဝဲဒၣ်လၢ ကီၢ် Asia Minor, Asia Minor တၢ်အိၣ်ဖှိၣ်ဝဲန့ၣ်သ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤ လၢတၢ်ကွၢ်ထံလီၤက့ၤ ပတၢ်မ့ၢ်တၢ်န့ၣ် ပတၢ်ဆိကမိၣ် ဒီးပတၢ်ဂ့ၢ်ခိၣ်တီန့ၣ် ကမ့ၢ်ဝဲဒၣ် တၢ်အိၣ်ဖှိၣ်လၢအတုၤန့ၢ်ခီၣ်ကဲ, မ့တမ့ၢ်ဘၣ်ဒီး တၢ်အိၣ်ဖှိၣ်လၢအစွံကတုၤ ဒီးသူၣ်ထီၣ်သးထီၣ်ဝဲန့ၣ်လီၤ. Resilient, flourishing and fruitful church န့ၣ်လီၤ. ဒီးလၢတၢ်ကတိၤတဘျီအံၤစ့ၢ်ကီးန့ၣ်, တၢ်ကစီၣ်တဘျီအံၤန့ၣ် ယအဲၣ်ဒိးဃ့ကညးပဝဲဒၣ်ကမျၢၢ်သ့ၣ်တဖၣ် လၢကပာ်ဆူၣ်ထီၣ်အသးလီၤ. အါစုအါဘျီန့ၣ် မ့ၢ်တုၤလၢတၢ်ကစီၣ်အဆၢကတီၢ်န့ၣ်ဒီး တၢ်မိၣ်မံပသးလီၤ. အဝဲပှၤကိးဂၤဒဲးလီၤ. အဃိန့ၣ်ဒီး ဒ်သိးလၢပမ့ၢ်ဒိးကဘီယူၤန့ၣ် ပထီၣ်လၢကဘီယူၤလိၤကတည်းကန့ၣ် အဝဲတဲဒၣ် fasten your seat belt က့ၤတူၢ်ထီၣ်နယီၢ်ဒ့ ကဘၣ်ပာ်. အဃိဒီးအခဲအံၤ အဲၣ်ဒိးဃ့ကညးပပှၤကမျၢၢ်သ့ၣ်တဖၣ် က့ၤတူၢ်ထီၣ်ပယီၢ်ဒ့ ပာ်လီၤပကဘၣ် fasten your seat belt. ဒီးမ့မ့ၢ်ယဲဒ်ယ fasten your seat belt မံဝံၤန့ၣ် ယမံလီၤ. မ်သုတမ့ၢ်ဒ်န့ၣ်တဂ့ၤဘၣ်နီၤ. ပကပာ်သူၣ်ပာ်သးဆိကမိၣ်ထွဲက့ၤတၢ်ဂ့ၢ်လၢပကဆိကမိၣ်အီၤအဂီၢ်န့ၣ်လီၤ. ဒီးဒ်သိးမ့ၢ်ကယတဲလီၤ ပကထိၣ်က့ၤပနီၣ်ထိၣ် ခီန့ၣ် ပကဟံးန့ၢ်က့ၤဒၣ်လၢကစၢ်ခရံာ်အနီၣ်ထိၣ်န့ၣ်လီၤ. ဖဲပကွၢ်က့ၤလၢမဟါတနွံန့ၣ် တဲဝဲဒၣ်လၢကွၢ်ထံလီၤက့ၤပတၢ်မ့ၢ်တၢ် အခီပညီန့ၣ် အခဲအံၤန့ၣ် ပဆ့ၣ်ပန့ၢ်အိၣ်ဒ်လဲၣ်, ပဆၢထၢၣ်လၢတၢ်လီၢ်မတၤလဲၣ်, ပအဆင့်အတန်းန့ၣ်အိၣ်ဖဲလဲၣ်, ပမ့ၢ်ဆိကမိၣ်အီၤဒ်န့ၣ်န့ၣ်ဒီး ပကကွၢ်က့ၤ ကစၢ်ယ့ၣ်ၡူးခရံာ်အတၢ်ကတိၤတၢ်ဒီး တၢ်အိၣ်ဖှိၣ်နွံဖု, ဘၣ်ဆၣ်ဒီးတၢ်အိၣ်ဖှိၣ်နွံဖုလၢာ်ဒုး ပမ့ၢ်တဲအီၤဒုးတဂီၤညါအံၤန့ၣ် တမ့ၢ်ကဝံၤလၢာ်. အဃိန့ၣ်ဒီး ယဟံးန့ၢ်ဒၣ်တၢ်အိၣ်ဖှိၣ်သၢဖုလီၤ. အဂ့ၢ်ဒ်လဲၣ်န့ၣ် လၢတၢ်အိၣ်ဖှိၣ်နွံဖုအကျါန့ၣ် တၢ်အိၣ်ဖှိၣ်သၢဖုန့ၣ် အဝဲကစၢ်ခရံာ်စံးထီၣ်ပတြၢၤအီၤ ဝံၤန့ၣ် အဝဲတဲဒၣ်ဘၣ်ဆၣ်ဒီး အခီပညီန့ၣ် နမၤတၢ်ဂ့ၤကစၢ်ဒီး ဘၣ်ဆၣ်သနာ်က့ဒီး ယဘၣ်သိၣ်ဃီၣ်နၤအလီၢ်အိၣ်ဝဲ. ဒီးဒ်န့ၣ်အသိးန့ၣ် တၢ်အိၣ်ဖှိၣ်အိၣ်ဝဲဒၣ်ခံဖု လၢကစၢ်ခရံာ်တစံးထီၣ်ပတြၢၤအီၤဘၣ်. မ့မ့ၢ်တခီန့ၣ် တန်းဝဲတဘျီဃီဆူ အပာ်ဒ့ၣ်ပာ်ကမၣ်ဝဲလီၤ. ဒီးတၢ်အိၣ်ဖှိၣ်အိၣ်ဝဲဒၣ်ခံဖုစ့ၢ်ကီး လၢကစၢ်ယ့ၣ်ၡူးခရံာ်တပာ်ဒ့ၣ်ပာ်ကမၣ်အီၤဘၣ်. မ့မ့ၢ်တခီန့ၣ် စံးထီၣ်ပတြၢၤအီၤ ဒီးဟ့ၣ်ဂံၢ်ဟ့ၣ်ဘါဝဲန့ၣ်လီၤ. လၢအကျါန့ၣ် တၢ်အိၣ်ဖှိၣ်လၢအမ့ၢ်ဝဲဒၣ် လၢပထံၣ်န့ၢ်ဘၣ်အီၤလၢ လီၣ်ဖျါအဆၢဒိၣ် 3 အဆၢဖိ 8 တုၤလၢ 11 အဝဲန့ၣ်မ့ၢ်ဝဲဒၣ် Philadelphia တၢ်အိၣ်ဖှိၣ်, ဒီးဒ်န့ၣ်အသိးန့ၣ် တၢ်အိၣ်ဖှိၣ်အဂၤတဖုတခီန့ၣ် ပထံၣ်ဘၣ်အီၤဖဲ လံာ်လီၣ်ဖျါအဆၢဒိၣ် 2 အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Smyrna တၢ်အိၣ်ဖှိၣ်န့ၣ်လီၤ. တၢ်အိၣ်ဖှိၣ်ခံဖုဝဲန့ၣ်န့ၣ် ကစၢ်ခရံာ်တပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ်. မ့မ့ၢ်တခီန့ၣ် တဲဝဲဒၣ်ဒ်လဲၣ်န့ၣ် လီၣ်ဖျါအဆၢဒိၣ် 2 အဆၢဖိ 10 န့ၣ် တဲဝဲဒၣ်, ယသ့ၣ်ညါနတၢ်နးတၢ်ဖှီၣ်, နဖှီၣ်နယာ်, တၢ်နးတၢ်ဖှီၣ်လၢအဘၣ်နၤန့ၣ် ယသ့ၣ်ညါ. အဃိန့ၣ်ဒီးအဝဲတဲဒၣ်ဒ်လဲၣ်န့ၣ် သုတပျံၤအီၤတဂ့ၤ. အဝဲန့ၣ်မုၣ်ကီၤလံၢ်န့ၣ် ဒ်သိးကလ့ပစီသုန့ၣ် ကမၤကွၢ်သုဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်. အဝဲမ့ၢ်ကစၢ်ခရံာ်အတၢ်ဟ့ၣ် ဂံၢ်ဟ့ၣ်ဘါလီၤ. တနံၤညါအံၤ ပမ့ၢ်ဆိကမိၣ်ကွၢ်ထီၣ်က့ၤ ပဝဲဒၣ်သမိုင်းကညီဘျၢထံတၢ်အိၣ်ဖှိၣ် ကစၢ်ခရံာ်ကတဲပှၤတၢ်မနုၤလဲၣ်. ဘၣ်သ့ၣ်သ့ၣ်န့ၣ် ကတဲပှၤစ့ၢ်ကီးလီၤ. တၢ်နးတၢ်ဖှီၣ်ဘၣ်နၤလီၤ. ယသ့ၣ်ညါနတၢ်နးတၢ်ဖှီၣ်လီၤ. ပတဲအါအလီၢ်တအိၣ်ဘၣ်. ပဆၢကတီၢ်ခဲအံၤ ပဘၣ်နးဘၣ်ဖှီၣ်ဒိၣ်မး ဒ်မိၢ်ပၢ်သ့ၣ်တဖၣ်အသိး, ဒ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အသိး, ဒ်ပှၤသးစၢ်သ့ၣ်တဖၣ်အသိး, ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်နးတၢ်ဖှီၣ်လီၤ. ဖဲအံၤန့ၣ် ကစၢ်ခရံာ်တဲဒၣ် အဝဲမ့ၢ်မုၣ်ကီၤလံၢ်အတၢ်လ့ပစီပှၤန့ၣ်လီၤ. အဃိန့ၣ်ဒီး တၢ်အံၤန့ၣ် တၢ်နးတၢ်ဖှီၣ်ဝဲဆံဆဲၣ်သီလီၤ. အခီပညီန့ၣ် န count အီၤန့ၣ်, နဂံၢ်အီၤန့ၣ်, ဒီးတၢ်နးတၢ်ဖှီၣ်ဝဲန့ၣ် အခီပညီန့ၣ် အကတၢၢ်ကအိၣ်ဝဲမးဧၢ. အဃိန့ၣ်ဒီး အိၣ်နဲဆိးနဲတုၤ နကလုၢ်တီတက့ၢ်. ဒီးအဝဲအ promise တခီန့ၣ်တဲဒၣ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. အဝဲမ့ၢ်ဝဲဒၣ် Smyrna တၢ်အိၣ်ဖှိၣ် လၢကစၢ်ခရံာ်ဟ့ၣ်ဂံၢ်ဟ့ၣ်ဘါဝဲန့ၣ်လီၤ. ဒီးတၢ်အိၣ်ဖှိၣ်အဂၤတဖုလၢကစၢ်ခရံာ်တပာ်ဒ့ၣ်ပာ်ကမၣ်ဘၣ်, မ့မ့ၢ်တခီန့ၣ်ဟ့ၣ်ဂံၢ်ဟ့ၣ်ဘါဝဲအီၤန့ၣ် မ့ၢ်ဒၣ် Philadelphia, Philadelphia အတၢ်အိၣ်ဖှိၣ်န့ၣ်လီၤ. အဝဲန့ၣ်ပထံၣ်ဘၣ်လၢလံာ်လီၣ်ဖျါအဆၢဒိၣ် 3 အပူၤန့ၣ်လီၤ. အဆၢဖိ 8 န့ၣ်တဲဝဲဒၣ်, နတၢ်ဖံးတၢ်မၤယသ့ၣ်ညါ, ကွၢ်ကွၢ်, ယဟံၣ်လံတြဲၤအိၣ်အိးထီၣ်အသးလၢပှၤကးတံာ်အီၤတသ့ဘၣ်နီတဂၤဘၣ်လၢနမဲာ်ညါလီၤ. အဂ့ၢ်ဒ်အံၤ, နအိၣ်ဒီးနဂံၢ်နဘါတဆံးတက့ၢ်, ဒီးနတိၢ်န့ၢ်ယကလုၢ်ယကထါ, ဒီးနတသမၢဘၣ်ယမံၤဘၣ်. အဝဲအံၤမ့ၢ်တၢ်အိၣ်ဖှိၣ်စ့ၢ်ကီးဝဲဒၣ် လၢပလဲၤခီဖျိကွၢ်ဆၢၣ်မဲာ်တၢ်တမံၤဃီလီၤ. Asia Minor, Asia Minor အတၢ်အိၣ်ဖှိၣ်သ့ၣ်တဖၣ်န့ၣ် ဘၣ်လဲၤခီဖျိတၢ်ကီတၢ်ခဲတၢ်နးတၢ်ဖှီၣ်လီၤ. ဘၣ်ဆၣ်န့ၣ် ကစၢ်ခရံာ်တဲဝဲဒၣ် Philadelphia အတၢ်အိၣ်ဖှိၣ်န့ၣ်လၢ နဂံၢ်နဘါအိၣ်ဝဲဒၣ်တဆံးတက့ၢ်. အဂ့ၢ်ဒ်လဲၣ်န့ၣ် နတိၢ်န့ၢ်ယကလုၢ်ကထါလီၤ, ဒီးနတသမၢယၤဘၣ်. ဒီးဆူညါလၢအဆၢဖိ 10 န့ၣ် အဝဲတဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, မ့ၢ်နဟံးဃာ်ယတၢ်ဝံသးစူၤအကလုၢ်အကထါဒီး, မ့ၢ်န ယကဟံးဃာ်နၤလၢတၢ်လ့ပစီအနၣ်ရံၣ်လီၤ. အဝဲ promise လၢမ့ၢ်ကတခါ ယကဟ့ၣ်နၤလၢတၢ်မူအခိၣ်သလုး, အခဲအံၤတၢ် promise အဝဲတခါန့ၣ်တဲဒၣ်လၢ နဟံးဃာ်ယၤအဃိန့ၣ် ယကဟံးဃာ်နၤလၢတၢ်လ့ပစီအနၣ်ရံၣ် လၢအကဟဲတ့ၢ်ဝဲ, ဒီးလ့ပစီပှၤအိၣ်လၢဟီၣ်ခိၣ်ချၢသကုၤဆးဒးလီၤ. တဘျီဃီန့ၣ်အိၣ်စ့ၢ်ကီးဒီးတၢ်ဟ့ၣ်ပလီၢ်, အဝဲစံးထီၣ်ပတြၢၤဝဲ လၢပှၤတဖုန့ၣ်ဟံးဃာ်အတၢ်မ့ၢ်တၢ်လီၤ. မဟါကတနွံ လၢပကနၣ်က့ၤပသရၣ်ရှဲအတၢ်ကစီၣ်အညါပူၤန့ၣ် အဝဲအတၢ်နီၤဖးခံခါတခါန့ၣ် တဲဝဲဒၣ်လၢ ပကဟံးဃာ်ပတၢ်န့ၢ်သါ, တၢ်န့ၢ်သါလၢအိၣ်ဒီးပှၤအံၤ လၢပန့ၢ်ဘၣ်အီၤလၢ ပဖံပဖုပမိၢ်ပပၢ် ပတၢ်အိၣ်ဖှိၣ်ခိၣ်နၢ်လၢပျၢၤသ့ၣ်တဖၣ် ဒီးပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် ပကဟံးဃာ်အီၤတက့ၢ်န့ၣ် အဝဲန့ၣ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ. အဃိဒီးတနံၤညါအံၤစ့ၢ်ကီးန့ၣ် ကစၢ်ခရံာ်အဝဲ ဟ့ၣ်ဂံၢ်ဟ့ၣ်ဘါဝဲတကးဘၣ်န့ၣ် ဟ့ၣ်ပလီၢ်ဝဲဒီးတဲဝဲဒ်လဲၣ်န့ၣ် ဖဲအဆၢဖိ 11 န့ၣ် ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. ဟံးဃာ်တၢ်အိၣ်ဒီးနၤတက့ၢ်. ဒ်သိးပှၤသုတဟံးန့ၢ်နခိၣ်သလုး, ခိၣ်သလုးတၢ်မူတဂ့ၤန့ၣ်ဒီး ဟံးဃာ်တၢ်အိၣ်ဒီးနၤတက့ၢ်. အဃိန့ၣ်ဒီး ပမ့ၢ်ဆိးက့ၤကစၢ်ခရံာ်အတၢ်ကစီၣ် ဆူတၢ်အိၣ်ဖှိၣ်ခံဖုလၢ အဝဲတပာ်ဒ့ၣ်ပာ်ကမၣ်ဝဲဘၣ်, လဲၤခီဖျိတၢ်နးတၢ်ဖှီၣ် တၢ်ဖှီၣ်တၢ်ယာ် တၢ်ကိၢ်တၢ်ဂီၤ တၢ်မၤပျံၤမၤဖုးဘၣ်ဆၣ်သနာ်က့ဒီး တၢ်အိၣ်ဖှိၣ်ခံဖုအံၤန့ၣ် မ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢအကလုၢ်တီဝဲ, မ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢဟံးဃာ် တၢ်အိၣ်ဒီးအီၤ. အဃိန့ၣ်ဒီး ပမ့ၢ်ဆိးက့ၤအီၤဒီးပသ့ၣ်ညါ တၢတမံၤန့ၣ် တၢ်အိၣ်ဖှိၣ်လၢအမူစံးတၢ်န့ၣ် တၢ်အိၣ်ဖှိၣ်လၢအမူန့ၣ် မ့ၢ်တၢ်အိၣ်ဖှိၣ်လၢအဟံးဃာ်တၢ်အိၣ်ဒီးအီၤလီၤ. တၢ်အိၣ်ဖှိၣ်လၢအမူန့ၣ် မ့ၢ်တၢ်အိၣ်ဖှိၣ်လၢအဟံးဃာ်တၢ်အိၣ်ဒီးအီၤ, ဒီးမ့ၢ်လၢကျဲအဂၤတဘိ Smyrna န့ၣ် ပမ့ၢ်တဲန့ၣ် နဖှီၣ်နယာ်ဘၣ်ဆၣ်နထူးတီၤ, အိၣ်နဲဆိးနဲလၢနကလုၢ်တီၤ, ယကဟ့ၣ်နၤတၢ်မူ. Philadelphia ခီန့ၣ်တဲဒၣ် ယဟံးဃာ်, ဟံးဃာ်, ဒီးယကဟံးဃာ်နၤ, ပှၤသုတဟံးန့ၢ်နခိၣ်သလုးတဂ့ၤ. အဃိန့ၣ်ဒီး လၢကျဲအဂၤတဘိန့ၣ် ပတဲလၢ တၢ်အိၣ်ဖှိၣ်လၢအမူ, ပစံးလၢမ့ၢ်ကန့ၣ် တၢ်အိၣ်ဖှိၣ်လၢအမူန့ၣ် မ့ၢ်တၢ်အိၣ်ဖှိၣ်လၢအဟံးဃာ်တၢ်အိၣ်ဒီးအီၤလီၤ. လၢကျဲအဂၤတဘိ ပစံးသ့စ့ၢ်ကီးလၢ တၢ်အိၣ်ဖှိၣ်လၢအဟံးဃာ်တၢ်အိၣ်ဒီးအီၤန့ၣ် မ့ၢ်တၢ်အိၣ်ဖှိၣ်လၢအမူလီၤ. ပကထိၣ်ကွၢ်က့ၤ, ဆိကမိၣ်က့ၤ, ဒ်ပတၢ်အိၣ်ဖှိၣ်တဖုအသိး, ဒ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အသိး, ပတၢ်အိၣ်ဖှိၣ်ဖိသ့ၣ်တဖၣ်အသိး, ဒူဖိသဝီဖိသ့ၣ်တဖၣ်အသိး, လၢပဝဲဒၣ်သ့ၣ်တဖၣ်အံၤန့ၣ် ပကဆိကမိၣ်ထီၣ်က့ၤ, ဒီးဒ်ပညီနုၢ်သုတၢ်ကတိၤ appraisal, ဒီး evaluation တၢ်တခါဂ့ၤတခါဂ့ၤန့ၣ် ပကွၢ်ထံက့ၤအီၤ, ဒီးပဆိကမိၣ်က့ၤအီၤ, ဒီးပထိၣ်က့ၤအီၤ, ဒီးမ့ၢ်ပအိၣ်ဖဲလဲၣ်န့ၣ် အဝဲအံၤန့ၣ် ပကဆိကမိၣ်က့ၤ, မ့ၢ်ပမ့ၢ်တၢ်အိၣ်ဖှိၣ်တဖုလၢအမူကစီဒီဧါ, မူဝဲလၢကျဲဒ်လဲၣ်, အဝဲအံၤန့ၣ် မ့ၢ်တၢ်နီၣ်ထိၣ်တခါန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢတၢ်အိၣ်ဖှိၣ်ခံဖုလၢ ကစၢ်ခရံာ် ကွဲးတၢ်ဆူအအိၣ်န့ၣ် အဝဲသ့ၣ်မ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢအစွံကတုၤလီၤ. ဒီးတူၢ်န့ၢ်ခီၣ်ကဲလီၤ. ပတဲဒ်န့ၣ် အစွံကတုၤလီၤ, တူၢ်န့ၢ်ခီၣ်ကဲအဃိဒီးမူဝဲဒၣ်န့ၣ်လီၤ. ပကွၢ်က့ၤတၢ်အိၣ်ဖှိၣ်လၢကီၢ်တရူးကီၢ်, ပညီနုၢ်နၢ်ဟူဘူး underground churches, အဝဲသ့ၣ်မ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢ အဘၣ်အိၣ် တအိၣ်ဖျိအိၣ်ဖျါဘၣ်, ဒီးတဘျီဘၣ်တဘျီန့ၣ် ပှၤလဲၤ raid အီၤ, ပှၤလဲၤ စစ်ဆေးအီၤ, ပှၤဖီၣ်အတၢ်အိၣ်ဖှိၣ်သရၣ်သ့ၣ်တဖၣ် ဒ်န့ၣ်အိၣ်ဝဲဒၣ်မ့ၢ်နီၤ. အဃိန့ၣ်ဒီး ပထံၣ်ဘၣ်လၢ တၢ်အိၣ်ဖှိၣ်လၢမုၢ်မဆါတနံၤအံၤန့ၣ် ဒ်သိးလၢတၢ်အိၣ်ဖှိၣ်လၢပျၢၤလီၤ. ဘၣ်ကွၢ်ဆၢၣ်မဲာ်တၢ်ဆီၣ်သနံး ဒီးတၢ်နးတၢ်ဖှီၣ်သ့ၣ်တဖၣ်လီၤ. ဘၣ်ဆၣ်ဒီးတၢ်လၢအဒုးမူတၢ်အိၣ်ဖှိၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်အိၣ်ဖှိၣ်လၢအဟံးဃာ်အတၢ်မ့ၢ်တၢ် ဒီးတီဒီးကစၢ်န့ၣ်လီၤ. ဒီးတၢ်ဂ့ၢ်လၢခံတခါ, ဒီးတၢ်အိၣ်ဖှိၣ်လၢခံတဖု, လၢပတဲလၢအမ့ၢ်တၢ်အိၣ်ဖှိၣ်လၢ ကစၢ်ခရံာ်တစံးထီၣ်ပတြၢၤအီၤဘၣ်. မ့မ့ၢ်တခီန့ၣ် ပာ်ဒ့ၣ်ပာ်ကမၣ်ဝဲလီၤ. အဝဲန့ၣ်တၢ်အိၣ်ဖှိၣ်ခံဖု လၢအမ့ၢ်ဝဲဒၣ် တဖုန့ၣ်မ့ၢ်ဝဲဒၣ် စၤဒံ အတၢ်အိၣ်ဖှိၣ်လီၤ. တဖုအံၤဒုးမ့ၢ်ဒၣ် လီၤဒံကံအတၢ်အိၣ်ဖှိၣ်လီၤ. တနံၤညါအံၤဒုး ပကဆိကမိၣ်ထဲစၤဒံတၢ်အိၣ်ဖှိၣ်တဖုအဂ့ၢ်, ဒီးကစၢ်ခရံာ်ကတိၤတၢ်ဒီးအီၤဒ်လဲၣ်, ဟ့ၣ်ဂံၢ်ဟ့ၣ်ဘါအီၤဒ်လဲၣ်, ဒီးဟ့ၣ်ကူၣ်နဲၣ်ကျဲအီၤဒ်လဲၣ်န့ၣ် ပကကွၢ်အီၤန့ၣ်လီၤ. အဆၢဒိၣ် 3 အဆၢဖိ 1 န့ၣ် ယသ့ၣ်ညါနတၢ်ဖံးတၢ်မၤ, ကစၢ်ခရံာ်အတၢ်ပရၢအညီ အတၢ်ကစီၣ်အညီန့ၣ် ယသ့ၣ်ညါန့ၣ်ပှၤခဲလၢာ်ခဲဆ့လီၤ. အဃိဒီးပသ့ၣ်ညါလၢကစၢ်ခရံာ်ထံၣ်ပှၤ, သ့ၣ်ညါပှၤ, ပတၢ်လဲၤခီဖျိအိၣ်ဒ်လဲၣ်, ပတၢ်နးတၢ်ဖှီၣ်အိၣ်ဒ်လဲၣ်, ပတၢ်ကီတၢ်ခဲအိၣ်ဒ်လဲၣ်, ပဆံးပန့ၢ်အိၣ်သးဒ်လဲၣ်န့ၣ် ကစၢ်ခရံာ်သ့ၣ်ညါဝဲတကးဘၣ်န့ၣ် တဲဝဲဒ်လဲၣ်, ယသ့ၣ်ညါနတၢ်ဖံးတၢ်မၤ, ယသ့ၣ်ညါနတၢ်ဖံးတၢ်မၤ, ဒီးနမံၤအိၣ်လၢနမူ, ဒီးနသံလီၤ. လၢပယီၤလီၢ်တဲဒၣ်, သင်သည်အသက်ရှင်ဟန်ရှိသော်လည်း သေလျက်နေသည်. အခီပညီန့ၣ် တၢ်အိၣ်ဖှိၣ်တဖုအံၤန့ၣ် အမံၤဒုန့ၣ်မူစဒီး အမံၤတဟါမၢ်ဒံး, တဘၣ်တၢ်တြူာ်ဂ့ၤအီၤဒံး အိၣ်ဒံးလၢဟီၣ်ခိၣ်တဘ့ၣ်အချၢဒံးကစီဒီ, ဘၣ်ဆၣ်သနာ်က့န့ၣ် ကစၢ်ခရံာ်တဲအီၤလၢ နသံလီၤ. အဃိန့ၣ် ဖဲအဆၢဖိ 2 န့ၣ် ကစၢ်ခရံာ်ဟ့ၣ်ဂံၢ်ဟ့ၣ်ဘါအီၤ ဆိးသီတက့ၢ်. တၢ်လၢအအိၣ်လီၤတဲာ် ကျန်ရစ်, ကျန်ရစ်၍ သေလုသော, လၢပှၤကညီလီၤတဲာ် တၢ်လၢအိၣ်လီၤတဲာ်လၢအကသံတ့ၢ်တဖၣ်, ခီပညီန့ၣ် တၢ်အိၣ်ဖှိၣ်တဖုန့ၣ် မူဝဲ, အမံၤန့ၣ်အိၣ်ဒံးဝဲ, ဒီးကစၢ်ခရံာ်တဲလၢသံ, ဘၣ်ဆၣ်အီၤန့ၣ်ဒီး လၢအညါပူၤန့ၣ် ပှၤအိၣ်ဒံးဝဲဒၣ်စှၤဂၤ လၢအမူဒံးဝဲဒၣ်, တဲဒၣ်လၢ အဝဲန့ၣ်ပှၤလၢအကသံတ့ၢ်တဖၣ်န့ၣ် ဒုးဆူၣ်ထီၣ်အဂံၢ်အဘါတက့ၢ်. လၢပယီၤလီၤတဲဒၣ် ပြုစုလီၤ. အဃိန့ၣ် ဆိကမိၣ်ထီၣ်က့ၤ တၢ်အိၣ်ဖှိၣ်တဖုအံၤန့ၣ် မၤသးဒ်သိး အဂံၢ်အဘါတအိၣ်လၢၤဘၣ်, အမံၤဒုအိၣ်စဒီး, ဘၣ်ဆၣ်ဒီး သံလံ, တၢ်ကယၢၢ်န့ၣ် လၢအပူၤန့ၣ် ပှၤအိၣ်ဒံးစှၤဂၤ, တၢ်လၢ လံာ်စီဆှံတဘ့ၣ်အံၤအပူၤန့ၣ် ပထံၣ်ဘၣ်လၢပှၤစှၤဂၤဝဲန့ၣ် အကါဒိၣ်ဒိၣ်မးလီၤ. အဝဲန့ၣ်ပတဲလၢ remnant လၢလံာ်စီဆှံအလီၢ်လံၤတကလုာ်စ့ၢ် ကစၢ်ယွၤမၤမူထီၣ်က့ၤတၢ် ခီဖျိဒၣ်လၢ remnant ပှၤစှၤဂၤဝဲန့ၣ် ခီဖျိလၢပှၤစှၤဂၤလီၤ. အဃိသတးဒီး ပှၤစှၤဂၤဝဲန့ၣ်န့ၣ် မ့ၢ်မတၤသ့ၣ်တဖၣ်လဲၣ်. ဒီးမတၤလၢကဘၣ်ဒုးဆူၣ်ထီၣ်အဂံၢ်အဘါလဲၣ်. ပကွၢ်က့ၤလၢတၢ်ပရၢကိးဘ့ၣ်ဒဲးန့ၣ် အဝဲတဲဒၣ် ကစၢ်ခရံာ်အတၢ်ကစီၣ်န့ၣ် ဆူမတၤအအိၣ်လဲၣ်န့ၣ် direct ဝဲ address ဝဲဒၣ်ဆူ တၢ်အိၣ်ဖှိၣ်အကလုာ် အခီပညီန့ၣ် တၢ်အိၣ်ဖှိၣ်အခိၣ်နၢ်သ့ၣ်တဖၣ်လီၤ. အဃိန့ၣ် ပှၤလၢအကဘၣ်အိၣ်မူအိၣ်ဒါ တာဝန်ရှိတဲ့သူ တာဝန်အရှိဆုံးသူ မဒါလဲၣ်. ပမ့ၢ်ဘၣ်တဲဒုးအိၣ်ဒၣ်ပဝဲလၢအိၣ်လၢစ့ၣ်ဖီခိၣ်သ့ၣ်တဖၣ်အံၤလီၤ. ပဝဲသ့ၣ်တဖၣ်အံၤန့ၣ် ပအိၣ်မူအိၣ်ဒါဒိၣ်မး လၢတၢ်ပြုစု တၢ်ဒုးဆူၣ်ထီၣ်က့ၤ တၢ်အိၣ်ဖှိၣ်ဖိလၢအမူဒံးဝဲသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် အဃိန့ၣ်ဒီးတဲဝဲဒၣ် ပှၤအမံၤ ဘၣ်ဆၣ်ဒီးနအိၣ်ဒီးပှၤအမံၤလၢစၤဒံအပူၤစှၤဂၤ နဲနဲ လၢအတမၤဘၣ်အၢဘၣ်အကူအသိးန့ၣ် ဒီးကဟးဝဲဒီးယၤလၢအကူအသိးအဝါလီၤ. အခီပညီန့ၣ် အဝဲသ့ၣ်ဟံးဃာ်အတၢ်မ့ၢ်တၢ်အစွန်းအထင်းတအိၣ် လၢမ့ၢ်ကပတဲ လၢမဟါကတနွံ တၢ်လၢပစံးစ့က့ၤ ပဆ့ပန့ၢ်အိၣ်ဒ်လဲၣ်, ဒီးပတၢ်န့ၢ်သါသ့ၣ်တဖၣ် ပဟံးဃာ်အီၤထဲလဲၣ်, အဝဲသ့ၣ်တဖၣ်အပူၤန့ၣ် ပထံၣ်ဘၣ်လၢ ပှၤအိၣ်ဝဲဒၣ်ဒ်သိးလီၤ. လၢတမၤဘၣ်အၢအကူအသိးဘၣ်, ကစၢ်ခရံာ်တဲဝဲဒၣ်, အဝဲသ့ၣ်တဖၣ်န့ၣ် ကဟးဝဲဒီးယၤလၢအကူအသိးဝါလီၤ. အဂ့ၢ်ဒ်အံၤ, မ့ၢ်အဂ့ၤအဘၣ်လီၤ. အဝဲန့ၣ်ပယီၤလီၤတဲဒၣ် ထိုက်တန်, ငါနဲ့အတူသွားလာရမယ်, ထိုက်တန်. အဃိဒီး ပထံၣ်ဘၣ်လၢကစၢ်ခရံာ်အတၢ်ကစီၣ်ဆူတၢ်အိၣ်ဖှိၣ်တဖုအံၤန့ၣ် ဖဲလၢပထိၣ်က့ၤအီၤ ဝဲပနီၢ်ကစၢ်ဒၣ်ဝဲ မ့ၢ်ပအိၣ်ဖဲလဲၣ်. မ့ၢ်ပလီၤဂာ်ဒီးစၤဒံအတၢ်အိၣ်ဖှိၣ်ဧါ. ပမံၤဒုတဟါမၢ်ဒံးအီၤဘၣ်န့ၣ် အိၣ်ဒံးလၢကီၢ်တကူၣ်အတၢ်အိၣ်ဖှိၣ်သ့ၣ်တဖၣ်အကျါလီၤ. အိၣ်ဒံးလၢခိအံၣ်ၡၢၣ်အတၢ်အိၣ်ဖှိၣ်သ့ၣ်တဖၣ်အကျါလီၤ. ဘၣ်ဆၣ်အီၤန့ၣ်ဒီး မ့ၢ်ကစၢ်ခရံာ်မ့ၢ်ကွၢ်ပှၤအခဲအံၤဒီးတဲဝဲလၢ ယသ့ၣ်ညါနၤလီၤ. နမံၤဒုန့ၣ်နမူလီၤ. မ့ၢ်နသံဧါန့ၣ် ကစၢ်ခရံာ်မ့ၢ်ကတဲပှၤတၢ်မနုၤလဲၣ်. ဒီးမ့ၢ်ဒၣ်ပကဘၣ်ကွၢ်ထံလီၤက့ၤပသးလီၤ. ပတဲတၢ်ဒ်အံၤအသိးဒီး မ့ၢ်ဒၣ်ပတၢ်ကွၢ်ထံလီၤက့ၤပသး ပတဲလၢ constructive criticism ပကွၢ်ထံလီၤက့ၤပသးဒီးလၢပကမၤဂ့ၤထီၣ်က့ၤ လၢပကသူၣ်ထီၣ်ဘှီထီၣ်က့ၤ ပတၢ်အိၣ်မူဒီးလၢပတၢ်အိၣ်ဖှိၣ် ဒီးလၢတၢ်မၤသကိးတၢ်သ့ၣ်တဖၣ်န့ၣ်လီၤ. အဆၢဖိ 5 န့ၣ် တဲဝဲဒၣ်ဒ်လဲၣ်န့ၣ် ယတတြူာ်ကွံာ်အမံၤလၢလံာ်မူအပူၤလ့ၤတက့ၤဘၣ်. ယကအၢၣ်လီၤအီလီၤအမံၤ လၢယပၢ်အမဲာ်ညါ ဒီးအကလူးတဖၣ်အမဲာ်ညါလီၤ. မံၤတခါအံၤန့ၣ် လၢစၤဒံအတၢ်ပရၢအပူၤန့ၣ် မ့ၢ်မးတၢ်လၢအကါဒိၣ်လီၤ. တၢ်အိၣ်ဖှိၣ်အမံၤ နီၢ်တဂၤဘၣ်တဂၤလၢတမၤဘၣ်အၢအကူအသိးဒီး ဘၣ်သ့ၣ်တဖၣ်အံၤအမံၤန့ၣ် ကစၢ်ခရံာ်တဲဒၣ် ယတတြူာ်ကွံာ်အီၤဘၣ်, ယကအၢၣ်လီၤအီၤလၢကစၢ်ယွၤအမဲာ်ညါ ဒီးလၢကလူးတဖၣ်အမဲာ်ညါန့ၣ်လီၤ. အဃိဒီး ပဆိကမိၣ်က့ၤ ပမ့ၢ်ထိၣ်က့ၤပသးလၢစၤဒံအတၢ်အိၣ်ဖှိၣ်ဒုန့ၣ် မ့ၢ်ပကလီၤဂာ်တစဲးစဲး, ဘၣ်မနုၤလဲၣ် အခြေအနေအီၤန့ၣ် ဟဲအသးဒ်န့ၣ် ဒ်သိးမ့ၢ်ကပတဲလီၤ ပဘၣ်လဲၤခီဖျိကွၢ်ဆၢၣ်မဲာ်တုၤတၢ်အကလုာ်ကလုာ်မျိုးမျိုးလီၤ. ဆိကမိၣ်က့ၤလီၤဆီဒၣ်တၢ် ဖဲလၢ တခဲန့ၣ် ပတဲလၢ COVID-19 န့ၣ် ပတၢ်ဘူၣ်တၢ်ဘါအက့ၢ်အဂီၤဆီတလဲအသး, ပတဲလၢအမ့ၢ် new normal အဃိဒီးပဘါယွၤဖဲန့ၣ်အခါန့ၣ် ပတဟဲဘါဘၣ်ယွၤလၢသရိာ်ပူၤဘၣ်. တၢ်အိၣ်ဖှိၣ်တနီၤနီၤလၢအဘါယွၤလၢသရိာ်ပူၤသ့ၣ်တဖၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤ ဒီးဒ်န့ၣ်အသိးန့ၣ် တၢ်ဆူးတၢ်ဆါလီၤကယၤလံ, ဘၣ်ဆၣ်ဒီး လၢထံကီၢ်အတၢ်ကီတၢ်ခဲအဃိစ့ၢ်ကီးဒီး ပထံၣ်ဘၣ်လၢပတၢ်အိၣ်ဖှိၣ်ဖိသ့ၣ်တဖၣ် လီၤဆီဒၣ်တၢ်ပှၤသးစၢ်သ့ၣ်တဖၣ် ဘၣ်ဃ့ၢ်မှံတိဖျိး ဒီးပတထံၣ်ဘၣ်အီၤလၢပတၢ်အိၣ်ဖှိၣ်ပူၤလၢၤဘၣ်သ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်အါမးလီၤ. ဒီးအါန့ၢ်အန့ၣ်အီၤန့ၣ် ပတၢ်အိၣ်ဖှိၣ်ဖိလၢအိၣ်ဒံးလၢဒူသဝီတၢ်အိၣ်ဖှိၣ်ပူၤလီၤ. ဘၣ်ဆၣ်ဒီး ဟဲတတုၤတတီၤသ့ၣ်တဖၣ်စ့ၢ်ကီးန့ၣ် အိၣ်ကဒီးဝဲ. အဃိန့ၣ်ဒီး တနံၤညါအံၤန့ၣ် ပဆိကမိၣ်က့ၤ လၢဒ်သိးမ့ၢ်ကယတဲလီၤ မတၤန့ၣ်အမူအဒါအဒိၣ်ကတၢၢ်လဲၣ်. ကစၢ်ခရံာ်ဒုတဲဝဲဒၣ်လၢတၢ်အိၣ်ဖှိၣ်အကလူးလီၤ. ဘၣ်ဆၣ်ဒီး ဖဲလၢအဝဲတဲတၢ်အခါန့ၣ် ယကွၢ်က့ၤ ယဟ့ၣ်လ့ၣ်ဖိ မတးတခးဖိန့ၣ် ယကွၢ်က့ၤန့ၣ် ယထံၣ်ဘၣ်လၢ အဝဲသူဝဲ singular ခီပညီန့ၣ် ပှၤတဂၤ မ့တမ့ၢ်ဒီးပှၤတဖုလီၤ. အဃိန့ၣ်ဒီး ပှၤလၢအအိၣ်မူအိၣ်ဒါန့ၣ် ကမ့ၢ်ဒၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တဂၤဂၤ, မ့တမ့ၢ်ဒီးတၢ်အိၣ်ဖှိၣ်ဒီတဖုညါတၢ်အိၣ်ဖှိၣ်ဖိ တဂၤစုာ်စုာ်လီၤန့ၣ် အဝဲအံၤန့ၣ် ပနၢ်ပၢၢ်အီၤသ့ဒ်န့ၣ်လီၤ. အဃိဒၣ်ဒီး ဖဲလၢပဆိကမိၣ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တၢ်လၢခံ လၢပဆိ ပကွၢ်ထံလီၤက့ၤပသး ဒ်သိးမဟါကတနွံ အတၢ်ဂ့ၢ်အီၤန့ၣ် တဲဝဲဒၣ်မနုၤလဲၣ်န့ၣ် မၤကျၢၤထီၣ်က့ၤပဝ့ၢ်ခိၣ်ဒူ ဒီးပကမၤကျၢၤထီၣ်က့ၤပဝ့ၢ်ခိၣ်ဒူန့ၣ် သန့ၤအသးလၢမတၤအဖီခိၣ်လဲၣ်န့ၣ် သန့ၤအသးလၢပှၤလၢအသးဆူၣ်ကမၤတၢ်သ့ၣ်တဖၣ်, စီၤနဃ့မယၤ ဒီးအတံၤသကိးသ့ၣ်တဖၣ်, အပှၤမၤသကိးတၢ်သ့ၣ်တဖၣ် လၢအသးဆူၣ်ကမၤတၢ်လီၤ. အဃိန့ၣ်ဒီးတနံၤညါအံၤ ပကွၢ်ထံက့ၤပတၢ်အိၣ်ဖှိၣ်ဒီး ပမ့ၢ်ထံၣ်တၢ်ဂံၢ်ဆူၣ်ဘါဆူၣ်ဒီး ပကသးခုစံးဘျုးကစၢ်ယွၤ, ပမ့ၢ်ထံၣ်တၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်ဒီး ပကမၤဆူၣ်ထီၣ်ပသး ဒီးပကပာ်ဖှိၣ်ထီၣ်ပသး လၢတၢ်သူၣ်ထီၣ်ဘှီထီၣ်မၤဂ့ၤထီၣ်မၤဆူၣ်ထီၣ်က့ၤ ပတၢ်အိၣ်ဖှိၣ်န့ၣ် မ့ၢ်တၢ်လၢအလီၢ်အိၣ်ဝဲ, တၢ်အိၣ်ဖှိၣ်လိၣ်ဘၣ်ပှၤလၢအသးဆူၣ်ကမၤတၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ဖဲလၢပဆိကမိၣ်က့ၤ ပကွၢ်ထံက့ၤ ပတၢ်အိၣ်ဖှိၣ် ဒီးတလါညါအံၤဒ်ပတဲအသိးန့ၣ် ပတၢ်ဆိကမိၣ်န့ၣ် ဆှၢဒၣ်ပှၤဆူတၢ်အိၣ်ဖှိၣ်လၢအမူလီၤ. အဃိန့ၣ်ဒီးတနံၤညါအံၤန့ၣ် ပတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်မူဝဲဧါ, မူဝဲဒ်လဲၣ်, မ့ၢ်ဝဲအပိာ်ဒ်လဲၣ်န့ၣ် အဝဲန့ၣ် သန့ၤထီၣ်က့ၤအသးလၢပဝဲတၢ်အိၣ်ဖှိၣ်ဖိ ကိးဒံနီၢ်ဂၤဒဲးန့ၣ်လီၤ. အဃိန့ၣ်ဒီး တၢ်ကတိၤလၢခံကတၢၢ်အံၤန့ၣ် ပဝ့ၢ်ခိၣ်ဒူအံၤန့ၣ် ပကဘှီက့ၤအီၤ မၤကျၢၤထီၣ်အီၤ, သုတမ့ၢ်တၢ်အိၣ်ဖှိၣ်လၢအဖျါလၢအခိဒီးအညါကုၢ်ဝဲန့ၣ် ပအုၣ်အီၣ်အီၤ ဒ်ပနၢ်ဟူဘၣ်လၢမဟါကတနွံအသိးတဂ့ၤန့ၣ် ပလိၣ်ဘၣ်ပှၤကိးဂၤဒဲးအတၢ်မၤသကိးတၢ်, ဆိကမိၣ်ထံက့ၤယအိၣ်ဖဲလဲၣ်, ယမၤတၢ်မနုၤလဲၣ်န့ၣ်လီၤ. ပတၢ်အိၣ်ဖှိၣ်န့ၣ် ပအိၣ်ဒီးကမံးတံာ်အဖု 20 ဘျဲၣ်ညါ အဃိသတးန့ၣ်ဒီး ကမံးတံာ်သ့ၣ်တဖၣ်အံၤန့ၣ် မၤတၢ်ဒ်လဲၣ်, မၤတၢ်ထီၣ်ဘးထဲလဲၣ်, ဒီးပာ်သူၣ်ပာ်သးလၢအမူအဒါသ့ၣ်တဖၣ်အိၣ်ထဲလဲၣ်, ပတၢ်အိၣ်ဖှိၣ်ဖိအိၣ်ပှဲၤဂၤလဲၣ်. ပကွၢ်က့ၤတလါဘၣ်တလါ မုၢ်သၢနံၤဟါခီ တၢတနွံန့ၣ် ပအိၣ်ဒီးပကွၢ်က့ၤပတၢ်အိၣ်ဖှိၣ်ဖိသ့ၣ်တဖၣ်အမံၤစရီ ဒီးလၢအကျါန့ၣ် ပှၤမ့ၢ်ဝဲဃာ်လၢအဂီၢ်န့ၣ် အဝဲန့ၣ်န့ၣ် တၢ်အိၣ်ဖှိၣ်ဖိဝဲန့ၣ်တအိၣ်လၢၤဘၣ်, တမူလၢၤဘၣ်, သံလံ, ကစၢ်ယွၤဒုးအိၣ်ဘှံးက့ၤအီၤလံ. ဘၣ်ဆၣ်ဒီးအိၣ်ဒံးအဂၤတဆၢဒံး, အဂၤတဆၢန့ၣ် ပဘၣ်လုၢ် contact လီၤက့ၤပသး ဒီးပကိးလီၤပသးန့ၣ် တနီၤန့ၣ်အိၣ်လၢဒူသဝီပူၤ, အဃိန့ၣ်ဒီးမုၢ်သၢနံၤဝဲန့ၣ် ဟါခီန့ၣ် ပဘါသကိးယွၤ, ပမၤသကိးတၢ်, ဒီးမုာ်ဒိၣ်မးလီၤ. အါန့ၢ်အန့ၣ်န့ၣ် ပကျဲးစၢးတုၤအိၣ်စ့ၢ်ကီး တၢ်အိၣ်ဖှိၣ်ဖိလၢ အမံၤအိၣ်ဝဲဒၣ်လီၤ. တအိၣ်လၢဒူပူၤသဝီပူၤဘၣ်. မ့တမ့ၢ်အီၤဒီး တၢ်ဟဲမၤသကိးတၢ်ဒံးဘၣ်န့ၣ် ပလုၢ် contact က့ၤ, ဒီးပထံၣ်ဘၣ်လၢတနီၤနီၤန့ၣ်အိၣ်လၢအမဲရကၤ, တနီၤနီၤန့ၣ်အိၣ်လၢ Singapore, တနီၤနီၤန့ၣ်အိၣ်လၢယိၤကီၢ်, ယိၤကီၢ်ဒုးကအါဝဲတစဲး, လီၤဆီဒၣ်တၢ်လၢပပှၤသးစၢ်သ့ၣ်တဖၣ် လၢတၢ်ဘၣ်ဃ့ၢ်မှံဟးဖျိးအဃိသတးန့ၣ်, အဃိသတးန့ၣ်ဒီး ပဆိကမိၣ်က့ၤ ဒီး ပဃုက့ၤပတၢ်အိၣ်ဖှိၣ်သ့ၣ်တဖၣ်လီၤ. အဃိန့ၣ်ဒီး ပတဲလၢမတၤအမူဒါအိၣ်လဲၣ်န့ၣ် တနံၤဘၣ်တနံၤ ပှၤလၢအဘျုးဒိးဘျၢထံသ့ၣ်တဖၣ် ပဟ့ၣ်ဆူၣ်ထီၣ်လိာ်သကိးပဂံၢ်ပဘါ, ပတံၤသကိးလၢပဒိးဘျၢသကိးထံ, အခဲအံၤန့ၣ် ပ contact အီၤတန့ၢ်လၢၤဘၣ်န့ၣ် ပကဃုကစၢၢ်ဃု, မ့ၢ်အိၣ်ဖဲလဲၣ်, ပကတုၤအိၣ်လိာ်သကိးပသး, ဒီးအဝဲမ့ၢ်ကျဲတဘိလၢ ပကမၤဆူၣ်ထီၣ်က့ၤပတၢ်အိၣ်ဖှိၣ်, ဒီးပတၢ်အိၣ်ဖှိၣ်ဖိသ့ၣ်တဖၣ် အတၢ်မၤသကိးတၢ် ဒီးအဝဲန့ၣ်န့ၣ် ကမ့ၢ်တၢ်လၢအမၤဆူၣ်ထီၣ်ကဒီးပှၤ, ဒီးဟ့ၣ်အါထီၣ်က့ၤကဒီးပှၤလၢဒ်သိး နီၣ်ထိၣ်တခါလၢအမ့ၢ်ဝဲဒၣ် active member, ခီပညီန့ၣ် တမ့ၢ်ထဲလၢအမံၤလၢၤဘၣ်. မ့မ့ၢ်တခီန့ၣ်မ့ၢ်တၢ်အိၣ်ဖှိၣ်ဖိလၢ အဟူးအဂဲၤအဖံးအမၤသကိးတၢ်လၢတၢ်အိၣ်ဖှိၣ်ပူၤ, အဝဲအံၤန့ၣ် မ့ၢ်ဝဲဒၣ် တၢ်လၢပဆိကမိၣ်က့ၤ ပနီၣ်ထိၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး တနံၤညါအံၤန့ၣ် ပတဲလၢပအိၣ်လၢဆၢကတီၢ်လၢအကီအခဲ အနးဝဲဖှီၣ်ဝဲလီၤ. ကစၢ်ယွၤသ့ၣ်ညါ, ကစၢ်ခရံာ်သ့ၣ်ညါဝဲကစီဒီ, အဃိဒီးအဝဲဒၣ်န့ၣ် ဟ့ၣ်ဆူၣ်ထီၣ်ပသးအဂံၢ်အဘါ ဒ်သိးဒီးပကဟံးဃာ်တၢ်လၢအိၣ်ဒီးပှၤ, တကးဒံးဘၣ်န့ၣ် တၢ်လၢအကသံတ့ၢ် သ့ၣ်လူမျီဘါ, အဝဲန့ၣ်တဆၢန့ၣ် ပကမၤဆူၣ်ထီၣ်က့ၤအီၤစ့ၢ်ကီး လၢခီဖျိလၢတၢ်မၤသကိးတၢ် အဝဲအံၤန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပလိၣ်ဘၣ်ပှၤခဲလၢာ်အတၢ်မၤသကိးတၢ်လီၤ. ပဒူသဝီအတၢ်ဘံၣ်တၢ်ဘၢ, ပတၢ်အိၣ်ဖှိၣ်အတၢ်ဘံၣ်တၢ်ဘၢ, လီၤဆီဒၣ်တၢ်ပပှၤသးစၢ်သ့ၣ်တဖၣ် အတၢ်ဘံၣ်တၢ်ဘၢန့ၣ်အိၣ်လၢပစုပူၤလီၤ. အဃိသတးဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါက့ၤစ့ၢ်ကီး ပဝဲဒၣ်သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ပဝဲလၢအိၣ်ဂံၢ်အိၣ်ဘါသ့ၣ်တဖၣ်မ့ၢ်ဂ့ၤန့ၣ် ပပှၤသးစၢ်သ့ၣ်တဖၣ် အတၢ်ကီတၢ်ခဲ အတၢ်နးတၢ်ဖှီၣ် အသးအတၢ်ဘၣ်ဒိဘၣ်ထံးသ့ၣ်တဖၣ်အံၤစ့ၢ်ကီးန့ၣ် လၢပကမၤစၢၤက့ၤစ့ၢ်ကီးန့ၣ် ပတၢ်အိၣ်ဖှိၣ်လိၣ်ဘၣ်ပှၤ, ပဒူသဝီလိၣ်ဘၣ်ပှၤ, ပလိၣ်ဘၣ်တၢ်ဘံၣ်တၢ်ဘၢလီၤ. ပမ့ၢ်ဘၣ်တဲန့ၣ် ပသးစၢ်ဆၢန့ၣ် ပအဲၣ်ဒိးဟူးဂဲၤလီၤ. ဘၣ်ဆၣ်သနာ်က့န့ၣ် ပဟူးဂဲၤမ့ၢ်အါန့ၣ် ပဘၣ်အံၤလၢ ပှၤကွၢ်ပှၤမ့ၢ်တမုာ်အီၤန့ၣ် တၢ်မ့ၢ်ဆဲးဂီၤပှၤဒီးမ့ၢ်တၢ်ကကီဧါ. အဃိန့ၣ်ဒီး ပလိၣ်ဘၣ်ပသူၣ်က့သးပှၢ်သ့ၣ်တဖၣ် မဲာ်ချံအါတိၢ် လၢအကကွၢ်ဒီးဟ့ၣ်က့ၤတၢ်ဘံၣ်တၢ်ဘၢလၢပပှၤသးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဆိကမိၣ်က့ၤ ပတၢ်လဲၤခီဖျိဒ်တၢ်အိၣ်ဖှိၣ်တဖုလီၤ. ပတၢ်အိၣ်ဖှိၣ်ဒၣ်ပဝဲလီၤ. ဒီးပဒူပသဝီဒၣ်ဝဲလီၤန့ၣ် ပကကွၢ်ဆိကမိၣ်က့ၤ မ့ၢ်ပအိၣ်ဖဲလဲၣ်, ဒီးမ့ၢ်ပဟံးဃာ်ပတၢ်အိၣ်တၢ်လၢအိၣ်ဒီးပှၤသ့ၣ်တဖၣ် လၢမိၢ်စိၤပၢ်စိၤ ပတၢ်စူၢ်တၢ်နာ် ပတၢ်မ့ၢ်တၢ်သ့ၣ်တဖၣ်ထဲလဲၣ်, ဒီးပမ့ၢ်ထံၣ်လၢ ပကဘၣ်ဘှီဂ့ၤထီၣ်က့ၤပဂံၢ်ခိၣ်ဒူန့ၣ်ဒီး အလီၢ်အိၣ်စဲဃဲးလၢပဝဲကိးဂၤဒဲး ပကမၤသကိးတၢ်လီၤ. အဝဲအံၤမးဒီး ပကမ့ၢ်တၢ်အိၣ်ဖှိၣ်လၢအစွံကတုာ်, တၢ်အိၣ်ဖှိၣ်လၢအတူၢ်န့ၢ်ခီၣ်က့ၤ resilient church, ဒီးတကးဒံးဘၣ်န့ၣ် အလီၢ်အိၣ်စ့ၢ်ကီး တုၤမ့ၢ်ပတူၢ်န့ၢ်ခီၣ်က့ၤန့ၣ်ဒီး ပကမူ ဒီးပကသူထီၣ်သးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး တၢ်ကတိၤလၢခံ ဒီးလံာ်စီဆှံလၢခံကတၢၢ်တဆၢ လၢယဃုထၢန့ၣ် မ့ၢ်ဒၣ်ယံးရမံယၤအဆၢဒိၣ် 17 ဆၢဖိ 7 ဒီး 8 လီၤ. ပသန့ၤလီၤပသးလၢပမ့ၢ်ပှၤလၢအတၢ်သးအိၣ်လၢအနးစ့ၤလၢအမ့ၢ်ပှၤကညီ ပသန့ၤလီၤပသးတသ့ဘၣ်. အဃိဒီးအဆၢဖိ 7 ဒီး 8 န့ၣ်တဲဒၣ် ပှၤလၢအသန့ၤအသးလၢယွၤ, ဒီးအတၢ်သန့ၤအလီၢ်မ့ၢ်ယွၤန့ၣ်, အဝဲအံၤန့ၣ် ယံးရမံယၤတဲဝဲဒၣ် ဒိလီၤဝဲလၢသ့ၣ်, သ့ၣ်တထံးလၢအမူဝဲဂဲၤဝဲအလၢ်လါဟ့ဝဲ, တၢ်ကိၢ်အဆၢကတီၢ်နာ်က့ အလၢ်တလီၤညွံးတလီၤဘီဘၣ်. မ့မ့ၢ်တခီန့ၣ် သူထီၣ်သးထီၣ်ဒၣ်လၢအဆၢကတီၢ်ဒၣ်ဝဲလီၤ. အဃိန့ၣ်ဒီး ပတဲလၢပှၤကညီအကျိာ်အတၢ်ဆိကမိၣ်ဒုန့ၣ် ပဂ့ၤမၤတၢ်ဒ်န့ၣ်လီၤ, ပဂ့ၤမၤတၢ်ဒ်အံၤလီၤ. ဘၣ်ဆၣ်ဒီး ပနာ်န့ၢ်လီၤပသးတသ့ဘၣ်, ပအါကူလီၤပသးလီလီတသ့ဘၣ်, ဒီးပသန့ၤလီၤပသးတသ့စ့ၢ်ကီးဘၣ်. ပှၤလၢပဘၣ်သန့ၤပသးလၢအီၤန့ၣ် မ့ၢ်ဒၣ်ပကစၢ်ခရံာ်နီၢ်ကစၢ်ဒၣ်ဝဲ, လၢတနံၤညါအံၤန့ၣ် ကတိၤတၢ်ဒီးပတၢ်အိၣ်ဖှိၣ်, ဒီးပဝဲလၢပမ့ၢ်သန့ၤပသး ပတၢ်အိၣ်ဖှိၣ်, ပမ့ၢ်သန့ၤပသးမုၢ်လၢ်တၢ်လၢကစၢ်ခရံာ် လၢအမ့ၢ်ပတၢ်အိၣ်ဖှိၣ်အခိၣ်အံၤန့ၣ်ဒီး ပကမူလီၤ, ဒီးပကသးထီၣ်ဝဲဒၣ်န့ၣ်လီၤ. အဝဲမ့ၢ်တၢ်ဆၢဂ့ၤဆၢဝါက့ၤ ပဝဲဒၣ်တၢ်အိၣ်ဖှိၣ်ဖိ ဒူဖိသဝီဖိသ့ၣ်တဖၣ် ဒီးပဝဲပှၤကမျၢၢ်ခဲလၢာ်ခဲဆ့ လၢပကပာ်သူၣ်ပာ်သးက့ၤ ပအိၣ်လၢဆၢကတီၢ်လၢအကီအခဲ အနးဝဲဒိၣ်မး ဖှီၣ်ယာ်ဝဲဒိၣ်မး အဃိန့ၣ်ဒီး ကစၢ်ခရံာ်နၢ်ပၢၢ်ပှၤလီၤ. ကစၢ်ခရံာ်သ့ၣ်ညါပှၤလီၤ. ထဲတခါန့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤလၢပကဟံးဃာ်တၢ်အိၣ်ဒီးပှၤ, ဒ်သိးဒီးပတၢ်မူအခိၣ်သလုးန့ၣ် ပှၤသုတဟံးန့ၢ်အီၤတဂ့ၤန့ၣ် အဝဲအံၤပကပာ်သူၣ်ပာ်သးဝဲ, တကးဒံးဘၣ်န့ၣ် လၢပကသူၣ်လီၤဆီလီၤက့ၤ မၤကျၢၤထီၣ်က့ၤပတၢ်အိၣ်ဖှိၣ်, ဒီးလၢတၢ်လဲၤခီဖျိတၢ်နးတၢ်ဖှီၣ်သ့ၣ်တဖၣ်အဃိဒီး တၢ်ဂံၢ်တၢ်ဘါလၢအစှၤလီၤဝဲသ့ၣ်တဖၣ်န့ၣ် ပကမၤဆူၣ်ထီၣ်က့ၤအီၤ, ဒ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အသိးမ့ၢ်ဂ့ၤ, ဒ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးမ့ၢ်ဂ့ၤ, ဒ်ဒူဖိသဝီဖိသ့ၣ်တဖၣ်အသိးန့ၣ်ဂ့ၤန့ၣ် မ့ၢ်ဒၣ်တလါ July တလါအံၤ လၢအမ့ၢ်တၢ်ကွၢ်ထံက့ၤတၢ်အိၣ်ဖှိၣ်လၢအမူ, ဒီးပကမူသကိးဘၣ်ဒံး, ဒီးပကမုၢ်လၢ်လၢကစၢ်ခရံာ်မ့ၢ်ဟ့ၣ်ပှၤ မ့ၢ်ကွဲးန့ၢ်ပှၤလံာ်ဒီး ကထံၣ်ဝဲဒၣ်လၢပမ့ၢ်တၢ်အိၣ်ဖှိၣ်လၢအဟံးဃာ်အတၢ်မ့ၢ်တၢ်တီ, ဒီးအဝဲကသးဆူၣ်ဟ့ၣ်ပှၤတၢ်မူအခိၣ်သလုးန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါက့ၤလၢမုၢ်ဂီၤနၣ်ရံၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤ ပတၢ်အိၣ်ဖှိၣ်ဖိ, ဒူဖိသဝီဖိ, ပဝဲလၢဟဲဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, တၢ်အိၣ်ဖှိၣ်ဖိ, ဒူဖိသဝီဖိလၢ အိၣ်လၢလီၢ်ယံၤသ့ၣ်တဖၣ်, လၢပတုၤအိၣ်အန့ၣ်မ့ၢ်ဂ့ၤ, တုၤအိၣ်အတန့ၢ်သ့ၣ်တဖၣ်မ့ၢ်ဂ့ၤ, ကိးဂၤဒဲး မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး